ဒ်အံၤတၢ်ကစီၣ် ဒ်မ့ၢ်က ဖိစၢၤဖးဝဲဒၣ်လီၤ. ကဟ့ၣ်လီၤခီထံး အဝဲ 8 တုၤလၢ 14, ယဆိကမိၣ်အါကဲ, အဃိန့ၣ် ယတဲမၤက့ၤဝဲ 10, အဝဲမၤလီၤတံၢ်န့ၢ်ဧါ, ဘၣ်ဒီးမၤက့ၤဖဲ 8 ဒီး 9 ဝံၤလီၤ. ဒ်လဲၣ်ဒ်လဲၣ်ဂ့ၤန့ၣ် ယကမၤပှဲၤက့ၤနီၤ. 10, 20 န့ၣ် လူၤကၣ် 20, ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်ကစီၣ် လၢကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. ခရံာ်အိၣ်ဖျဲၣ်မ့ၢ်တၢ်သးခုဖးဒိၣ်ကစီၣ်, ဒီးတၢ်ကစီၣ်ဝဲအံၤန့ၣ် ကတဲတနံၣ်တဘျီ တနံၣ်တဘျီ တနံၣ်တဘျီ ဒီးဒ်သိးထါလီၤအံၤတဲမနုၤလၢ ဘၣ်ယိၣ်တယၤ တလီၤလံနီတထံၣ်ဘၣ်, ခီမ့ၢ်ယဆိကမိၣ်သးတယိဘၣ်. ဘၣ်မနုၤလဲၣ်, ဆၢကတီၢ်အဂၤဒီး ပတဲတၢ်ကစီၣ်အဂၤ လံာ်စီဆှံအဂၤ, ဘၣ်ဃးဒီးခရံာ်အိၣ်ဖျဲၣ်အကစီၣ် ပတဲဘၣ်ထဲလါ December တလါလီၤ. အဃိန့ၣ်ဒီး ပဆိကမိၣ်လၢ အတလီၤလံနံၤဆဲးကတပှၢ်တၢၢ်, ပတဲတဘျီဒီးခီဘျီ တဲတဘျီခီဘျီလီၤ. တနံၤညါအံၤ မ့မ့ၢ်တၢ်ကစီၣ်လၢပနၢ်ဟူညီနုၢ်နၤ ကမ့ၢ်တၢ်ကစီၣ်လၢအတလီၤလံဘၣ်အဃိန့ၣ် ဒ်ပလံာ်စီဆှံတဲဝဲဒီးပထါဘၣ်တဲဝဲန့ၣ် သးခုသကိးယ့ၣ်ၡူးဟဲဝဲ, ခရံာ်အိၣ်ဖျဲၣ်ယ့ၣ်ၡူးဟဲလီၤအိၣ်ဖျဲၣ်ဒီး ပှၤဟီၣ်ခိၣ်ပှၤသးခု, ဒီးမူခိၣ်ကလီတဲဝဲဒၣ် တၢ်သးခုဖးဒိၣ်ကစီၣ်လၢ ပှၤဟီၣ်ခိၣ်ဖိခဲလၢာ်အဂီၢ်, အဃိဒီးပတၢ်ဂ့ၢ်ခိၣ်တီ မ့ၢ်လဲၣ်, ခရံာ်အိၣ်ဖျဲၣ်တၢ်သးခု, ခရံာ်အိၣ်ဖျဲၣ်တၢ်သးခု တၢ်သးခု ကမ့ၢ်ဖဲခရံာ်အိၣ်ဖျဲၣ်လီၤ. တၢ်ဆၢကတီၢ်ကိးကတီၢ်ဒဲး ပမ့ၢ်သးခုဒၣ်န့ၣ်တၢၢ်လီၤ. နာ်က့န့ၣ်ဧါ, ဒ်ပှၤဟီၣ်ခိၣ်ဖိအသိးန့ၣ် တဘျီဘျီတၢ်မုာ် တဘျီတၢ်ဖိး ပသးခုတဘျီ ပသးခုတဘျီ, တဘျီဘျီန့ၣ်ဒီးဒ်သိးဖိလၢ ခိခိၣ်မံခိၣ်သိလးကျါ, ယဲဒ်ထံမိၢ်ပှၢ်ဒီးယသ့ၣ်နီၣ်ထံမိၢ်ပှၢ်လီၤ. ထံမိၢ်ပှၢ်န့ၣ် စးထီၣ်ယီၢ်လီၤ 1978, တုၤလၢ 1991 13 တုၤတၢ်ဖိန့ၣ်, ယထံမိၢ်ပှၢ်အကျိအပူၤ ကၢၢ်ခိၣ်ယၤခီယၤခီ, လၢတၢ်သးခုသးတၢ်ဖံးတၢ်မၤ, ဒ်တၢ်လဲၤတၢ်က့ၤလၢပှၤကလုာ်အကျါ, အဃိန့ၣ်ဒီး မ့ၢ်တၢ်လၢမၤမုာ်သူၣ်သး, ဒီးဖဲမဟါန့ၣ် ယကွၢ် TV, ဖဲန့ၣ်ခါယထံၣ်ဖဲအမျးထးန့ၣ်, အတနီၤနီၤကသ့ၣ်ညါ, ပှၤဖိသၣ်လၢခံသ့ၣ်ညါဘၣ်, လ့ဘၢၣ်ကီၢ်ရ့ၣ် သုးက့လွံၢ်, ပှၤမၤလၤကပီၤ ပှၤညီနံၣ်ထီၣ်သီ, အဘၣ်ဖဲမဟါကလၢအဝဲကၠိန့ၣ် 21 သီမဟါ, အဝဲပအိၣ်လၢတနံၤညါအံၤ ပဆိကမိၣ်တၢ်ဒုးတၢ်ယၤတၢ်ဖံးမူစၢၤသီတဘၢဘၢအံၤ, ပမၤနံၣ်ထီၣ်သီလၢ ထံမိၢ်ပှၢ်မံၤပူၤတဲမးလၢ ပှၤထံမိၢ်ပှၢ်အဆၢကမ့ၢ်ပှၤကူၣ်ဆံးအါလဲၣ်, နကွၢ်ထံန့ၣ် လီၤဘီလီၤမုၢ်လီၤကူၣ် ပှၤဟဲလၢကထိကထိ, တဲဒီးဝဲဒၣ် decoration န့ၣ် နီၣ်တယၢ်ဖးဒိၣ် အသၢဖးအါလဲၣ် အိၣ်ဒီးကျိၣ်ဒီးကွဲၤလံ ဝဲဒၣ်နီၣ်တယၢ်တၢ်ဂဲၤကလံၤညါန့ၣ် ပှၤညီတၢ်ဂဲၤကလံၤ ပှၤကဝီၤဖိတညီ ပထံၣ်ကွံာ် တူၢ်လံလံမ့ၢ်မတၤ, ဒ်နလိာ်ပဒီပုၢ်ဝဲၢ်ဖိ ဂ့ၤဝဲဒိ ကွၢ်မိၢ်သူၣ်မိၢ်သးညါ, ဒီးပဆၢမုၢ်လၢ်လၢကစၢ်ယွၤမ့ၢ်ဘၣ်သးဒီး ပကထူၣ်ကီးတဘျီသ့ၣ်ညါဘၣ်နီၤ, 76 နံၣ်ဒီးပတဲတသ့ဘၣ် မ့ၢ်တသ့လီၤ. မ့ၢ်ပဖိပလံၤဒုဒီး ယဆိကမိၣ်လၢသုက့ၤလီၤတမုာ်လၢၤဘၣ်. လီၤဆီဒၣ်ဖိလံၤလၢ အဟဲ မိၤဆံးစၢ်ဒီးဖဲကီၢ်ဆၢမ့ၢ်တက့ၢ်, ဒီးမ့ၢ်ကလဲၤ အိၣ်ဆူၣ်ကီၢ်ဆၢလီၤဆီဒိၣ်မး, နာ်သက့န့ၣ် ယအဲၣ်ဒိးတဲလၢသုဂ့ၤက့ၤဟး, သုဂ့ၤက့ၤ ဟးကသုၣ်ကသီက့ၤကွၢ်ကီ, ဒီးဖဲသ့န့ၣ် ကက့ၤမၤစၢၤဂ့ၤ, ဘၣ်မနုၤဃိလဲၣ်န့ၣ် ပတၢ်ဟဲလၢကီၢ်သၢဘ့ၣ်တဘ့ၣ် တဒ်သိးပှၤဘၣ်. ပှၤအဂၤန့ၣ် ပှၤအိၣ်ဒီးပှၤထံပှၤကီၢ်, ပှၤအိၣ်ဒီးပှၤ passport, ခီဖျိလၢ embassy ဒီးပှၤ apply ဘၣ် visa, ပှၤတူၢ်လိာ်ဒီး ဟဲတဘၣ်ဟဲဒီးအကျိၣ်စ့လီၤ. တၢ်လၢအိၣ်လၢစ့အါမး မ့ၢ်လၢခံ ဒ်သိးကဟဲကအိၣ်တညီဘၣ်, တနီၤနီၤဒီးကဘီ ဘီဖးဒိၣ်, ဟဲတုၤလၢပီၣ်လဲၣ်န့ၣ် လၢ New York မ့တမ့ၢ်လၢ LA လၢ San Francisco စံၣ်လီၤတီၢ်ဖဲန့ၣ် တဝံၤဒံးဘၣ် ဘၣ်တူၢ်လိာ်မုၢ်လၢာ်စ့အါမးဒီး lawyer, ဒ်သိးကန့ၢ်ဝဲဒၣ် assignment ခိၣ်လီၤ, ဝံၤမးကန့ၢ် green card, တဆီဆီဘၣ်လဲၤဝဲဒၣ်အ procedure အါမး, တၢ်လၢမုၢ်လၢာ်စ့အါမး. ပဝဲပှၤကညီ ခီဖျိလၢ ပှၤကလုာ်တၢ်ဟူးတၢ်ဂဲၤတၢ်ဘျုးအဂီၢ် ပအါတက့ၢ်မ့ၢ်ဘၣ်တဲန့ၣ် ပ ID တအိၣ်ဘၣ်, ပမၤပဒိၣ်တအိၣ်ဘၣ်, ကျဲလၢပကတ့ passport တအိၣ်ဘၣ်, မ့မ့ၢ်န့ၣ် visa ဒ်တလိၣ်ပ apply လၢၤဘၣ်. ပကျိၣ်ပစ့ဖဲလဲၣ်, တၢ်ဖဲဝဲတဲကဝီၤန့ၣ် မူပဂဲၤတၢ်လၢတၢ်ဒုးအီၣ်ပှၤ အချ့ကိး ဘၣ်ဆၣ်တုၤမ့ၢ်ကစၢ်ယွၤကတဲာ်ကတီၤတၢ်န့ၣ် ပတဘၣ်ဃ့ဟဲဘၣ်နီၤ, ခီဖျိလၢ UN ပာ်မူပာ်ဒါဒီး ကျဲလီၤသရၣ်, ပလဲၤကျဲ, အီၣ်တကျဲဝဲ, လဲၤဆီလီၤအပှၤလဲၣ်န့ၣ်, လၢဘၣ်ဃးဒီးပတဲဒ်အဝဲသ့ၣ်ကိးဝဲလၢ Homeland အဝဲ Security Department လဲၤဆီလီၤပှၤ, လဲၤကိးသကိးပှၤ လဲၤသံကွၢ်သံဒိးပှၤ လဲၤသမံသမိးပှၤ လဲၤတူၢ်လိာ်ပှၤတကးဒံးဘၣ်, ကျဲဆိဝဲပတၢ်လၢာ်ဘူၣ်လၢာ်စ့ခဲလၢာ်, အမဲာ်ညါန့ၣ် ဟဲဖဲယီၢ်လီၤဘျီဃီ INA ဖိ လံဂၢၢ်လံ တၢ်လီၤဆီဒၣ်တၢ်လၢအဝဲသ့ၣ်တူၢ်လိာ်ပှၤလၢန့ၣ် ဟံးဘၣ်စၢၤပှၤ number ဝဲန့ၣ် အခီပညီနၤတပှၤဘၣ်, အဃိသတးလၢ အ number လၢခီလီၤ green card number ပတဟဲယီၢ်လီၤပ green card န့ၣ် number အဃိန့ၣ် တုၤလၢပဟဲအံၤန့ၣ် တချုးလၢ green card အိၣ်ဒံးလၢပစုပူၤဘၣ်န့ၣ် ပထံၣ်လီၤန့ၢ်ပှၤ I-94 အဝဲန့ၣ်လံဂၢၢ်လံ state ဒီတကညါပကွၢ်ဝဲပလဲၤ ဒီးဒ်န့ၣ်အသိးန့ၣ် တုၤလၢပနံၣ်ပှဲၤဒီး green card အ number ပှၤဆူန့ၣ် တၢ်ဖျါလီၤတၢ်ကီတၢ်ခဲတအိၣ်ဘၣ်. 5 နံၣ်ပှဲၤဒီး citizen ပှၤလၢလဲၤလၢနီၢ်ကစၢ်တသ့ဒၣ်လဲာ်လၢပှၤဟီမူ တုၤဒၣ်လၢပကသူ interpreter ပသူလၢတၢ်ပၢဆှၢ ယွၤမၤတၢ် အဃိန့ၣ်ဧါ ခဲအံၤန့ၣ် တၢ်ဂ့ၢ်ကီအိၣ်ဒီးဘၣ်ဃးလၢ immigration န့ၣ်မ့ၢ်လဲၣ် customer အဝဲ service အပှၤဘၣ်မၤလၢဟးဖီၣ် အတဘၣ်ဃးဘၣ်နီတစဲးဘၣ်. ပမ့ၢ်ကမၤကမၣ်ထံကီၢ်တၢ်သိၣ်တၢ်သီတၢ်တမံၤန့ၣ် အတဘၣ်ဃးပှၤနီတစဲးဘၣ်. အခဲအံၤန့ၣ် ပှၤလၢအအိၣ်သ့ၣ်လူဝဲန့ၣ် ပှၤလၢဟဲ illegal ဒ်န့ၣ်အသိး ပှၤလၢဟဲကီၢ်အီၤတမံၤ ဟဲတစိၢ်တလီၢ်လၢ ဟဲအိၣ်ထံအိၣ်ကီၢ် ဟဲလၢ student visa ဒ်သိးပတဲမ့ၢ်ကန့ၣ် ဟဲစံၣ်လီၤအီၤလၢကဘီဒီး အမၤဝဲ asylum ခိၣ်လၢပူၤ ခါဒ်န့ၣ်သ့ၣ်ဘၣ် အဝဲလူၤဆိဝဲပှၤတဖၣ်န့ၣ် မ့မ့ၢ်လၢပဝဲန့ၣ် တၢ်တဘၣ်ဃးဒီးပှၤနီတမံၤဘၣ်. အဃိန့ၣ် တၢ်ဆၢလၢ သရၣ်ပတဲပတီၢ်တခါလီၤကမၢကမၣ် ဒီးတၢ်ဝဲန့ၣ်န့ၣ် တၢ်လၢယတဲဖဲန့ၣ်မ့ၢ်တၢ်အဂၤလီၤ. ယနာ်တၢ်ဝဲန့ၣ် ကစၢ်ယွၤဆှၢပှၤ လၢမနုၤအဂီၢ်လဲၣ်. ပကကဲထီၣ်က့ၤလၢပှၤလၢတစိၤလီၤစူၤအဂီၢ် ပှၤကလုာ်တၢ်အိၣ်တၢ်ဂဲၤ ပတတဲက့ၤလၢဖုထံတၢ်ဘၣ်လၢကသိ 861 လၢၤဘၣ်. ပတဲဖဲဖုဘၣ်အူကၠံမၤယံၤပှၤဖဲ 1949 11 သီ အနံၣ် 40 ဘျဲၣ်လံ. ကဲ စးထီၣ်လၢ 49 43 န့ၣ် ယဟးဝဲလၢတၢ်ဘူၣ်တၢ်ဘါလၢပှၤကလုာ်ကျါ တုၤလၢယဟးထီၣ်လၢဒဲကဝီၤန့ၣ်ခဲလၢာ်န့ၣ် 38 နံၣ် ထံၣ်နီတက့ၢ်ဘၣ်. တၢ်မ့ၢ်တၢ်အိၣ်အါမး လၢနီၢ်ခိလိၤလိၤ လၢနီၢ်သးလိၤလိၤ လၢတၢ်အိၣ်ဆူၣ်အိၣ်ချ့လိၤ လၢတၢ်တဘၣ်အိၣ်သ့လိၤလိၤ ဒီးလၢတၢ်အကျါတမံၤန့ၣ် တၢ်လၢယထံၣ်တၢ်တဘၣ်အိၣ်သ့လိၤလိၤ ညီနုၢ်ယအိၣ်ဖဲန့ၣ်န့ၣ် ကစၢ်ယွၤပာ်လၤပာ်ကပီၤယၤလီၤ. ဒ်အမုၢ်ဆၢမ့ၢ်တဂၤအသိး တၢ်လၢသုးမီၤစိရိၤခိၣ်သ့ၣ် အထးပှဲၤဖံဘၣ်ခိၣ်န့ၣ် ကိးဒၣ်လၢ သရၣ်ခဲလၢာ်လီၤ. တၢ်ပာ်ယၤဒ်လၢအဖိတကပၤန့ၣ် ပပာ်ဒ်အသရၣ် ဘၣ်လၢအဝဲသ့ၣ်နာ်န့ၣ် အဲၣ်ဘၣ်ယၤသံကွၢ်တၢ်လၢယၤ ပတုၤလၢပထူပူၤညါလီၤ သရၣ်ဝဲ သရၣ်ကွဲးန့ၣ် နဟ့ၣ်ခိၣ်ကွၢ် ဒ်သိးတၢ်ပၢၢ်ဆၢတမၤနၢၤတၢ် နခိၣ်ဘၣ်မၤဒ်လဲၣ်ဒ်လဲၣ် ယတဲအီၤ နမၢယတဲလီၤ နမၢယတဲတဘၣ်သးထီၣ်ယၤတဂ့ၤလီၤ. ဘၣ်မနုၤလဲၣ်ဖုန့ၣ် ဖဲကစၢ်ယွၤပာ်စီဆှံတဘီဒံးအခါန့ၣ် အဝဲအီရၣ်တုၤလၢကျိာ်လီၤလံ ပှၤကညီကီၢ်ခိၣ်ကီၢ်နၢ်အဂၤပှဲၤမ့ၢ်ထဲကီၢ်အီၤန့ၣ် မ့ၢ်ဘၣ်တဲန့ၣ် အစိကမီၤတအိၣ်မူတဂၤဘၣ်. မ့ၢ်ဘၣ်တဲလၢဖုန့ၣ် ဒ်သိးအဝဲ အတဲတဲထီၣ် ပှၤလၢတအဲၣ်ဒိးတဲန့ၣ် ယမၢနတဲယကျဲန့ၣ် တဲ ပတဲလီၤသးဒ်တမ့ၢ်ဒ်သိးခိၣ်နၢ်ဒီး ကမျၢၢ် ဒ်သိးမိၢ်ပၢ် အတၢ်လၢယတဲအဝဲအကျါ တၢ်လၢယအဲၣ်ဒိးတဲန့ၣ် တၢ်လိၣ်ဒိၣ်တၢ်အကျါလၢယထံၣ်န့ၣ် တၢ်ကူၣ်ဘၣ်ကူၣ်သ့ အခဲအံၤန့ၣ် ပဂဲၤလိာ်လၢထံလၢကီၢ် ပအိၣ်လၢပတၢ်ကူၣ်ဘၣ်ကူၣ်သ့ပအိၣ်ပတီၢ်ဖဲန့ၣ် ပမ့ၢ်န့ၢ်တၢ်ကူၣ်သ့ ပကျီကသ့ဒံးဧါ ပထိၣ်ပသးတခိၣ်တပှၤကန့ၢ်ဧါ မ့မ့ၢ်ဝဲထဲဝဲ လီၤလၢလီၤဆိကမိၣ်တၢ်ခီ ဘၣ်မၤက့ၤလီၤလီၤ မ့ၢ်ဘၣ်တဲလၢအဖုၣ်န့ၣ် ဒ်သိးကစၢ်ယွၤဟ့ၣ်ယၤတၢ်ထံၣ် ယအိၣ်ဒီးတၢ်ထံၣ်ပှၤ ယအိၣ်ဒီးတၢ်ရဲၣ်တၢ်ကျဲၤ ကစၢ်ယွၤဆှၢန့ၢ်ယၤတံၤသကိးတဒူၣ် ယတကျၢၤဘၣ်ပှၤမုၢ်နီၢ်ဘိ လဲၤအိၣ်သကိးယၤ လဲၤမၤစၢၤယၤလၢတၢ်သးခုကစီၣ်တၢ်ဖံးတၢ်မၤ လၢခံကတၢၢ်န့ၣ် လၢယတဲဖဲအတၢ်ဒုးအိၣ်ဖီခိၣ်န့ၣ် အဝဲသ့ၣ်ဟဲက့ၤတုၤအိၣ်သကိးအိၣ်ဖျဲၣ်လၢအတၢ်ကရၢကရိဒၣ်ဝဲ လၢခံန့ၣ် အဝဲ ကီၢ်ယၤဖိတဲယၤ ဆှၢပှၤသးစၢ်ဂၤ 20 လၢကမၤလိတၢ်အဝဲ ခီဖျိပှၤလၢအဝံလၢ high school န့ၣ် ဘၣ်မနုၤလၢအဝဲသ့ၣ်အ group အပူၤန့ၣ် အဝဲသ့ၣ် organization အပူၤန့ၣ် family အဒူၣ် 10 ပၢၢ်လီၤအီလီၤသးလၢ ကတူၢ်လိာ်ပှၤသးစၢ်တဂၤတဂၤတဂၤဒီးကဆှၢတုၤလၢ graduate အိၣ်ဝဲမ့ၢ်မုာ်န့ၣ် bachelor ကဘၣ်လၢ master ပှၤတုၤလၢပတၢၢ် ကကဲထီၣ်က့ၤတၢ်မၤစၢၤလၢပဂီၢ် ယဟ့ၣ်အီၤတၢ်စံၣ်ညီၣ်တဘၣ် ပကဆှၢ ဒ်သိးပတဲန့ၣ် ပကဲဝဲ refugee နဟးထီၣ်ဒဲကဝီၤချၢန့ၣ် ယကွၢ်ဒီးနခိတၢ်ဒၣ်ဒီး ကကွၢ်နၤလဲၤလဲၣ် မၤသံလီၤန့ၣ် အဃိန့ၣ် တုၤလၢအဝဲလဲၤတုၤန့ၣ် တဲဒ်လဲၣ် ယတဲတၢ်တၢတခါ ပတကဲ citizen အပူၤန့ၣ် ပအယံၤအိၣ် အဃိန့ၣ်န့ၣ် အခွဲးယာ်လၢပကတီၢ် visa လၢ Thai အိၣ် တၢ်ခံမံၤန့ၣ် ပကဲ refugee ပတၢ်ဟဲက့ၤဒိၣ်ဘၣ် အဃိပဘၣ်သန့ၤသးလၢ ပှၤလုၢ်အီၣ်လုၢ်အီပှၤ တမံၤသ့န့ၣ် ပလဲၤန့ၢ်ပှၤလၢ ပကန့ၢ်ဘၣ်တၢ်ကူၣ်ဘၣ်ကူၣ်သ့ ဟဲဆီလီၤန့ၢ်ပှၤတၢ်မၤလိ ယတဲဘၣ်ယတဲ ဖုၣ်ဖုၣ်ပူၤလီၤ နာ်က့ယသ့ၣ်ညါ နကဒုးအိၣ်ဒီးကၠိအဖျၢၣ်တဖျၢၣ်တမ့ၢ်တၢ်လၢအညီဘၣ်ဒီးလၢပှၤထံကီၢ် အဝဲတဲဒၣ်ယၤတၢ်ကလုၢ်ပူၤဖျါဘၣ်ထံကီၢ် တတဲယၤတၢ်နီတမံၤလၢပှၤသၢနံၣ် ဝံၤလီၢ်ခံန့ၣ် အဝဲ အပူၤကွံာ်တနံၤန့ၣ် ခံဘျီသၢဘျီလဲၤဝဲတတဲယၤ သၢနံၣ်ဝံၤမး အဝဲကွၢ်လီၤန့ၣ် မၤစၢၤ အိၣ်ဒီးတၢ်မၤစၢၤအါမး လၢပကသူၣ်ထီၣ်ထံကီၢ်ဒီး ပှၤလၢမၤတံၢ်လၢခဲပူၤဝဲတၢ်လၢ လိၣ်တၢ်လၢနဘၣ်ကျဲၤဒ် ယတဲအီၤ ယကျဲၤဘၣ်နီတမံၤ နာ်က့န့ၣ် ယအိၣ်ဒီးတံၤသကိးလၢအကဲန့ၣ် 100% အဃိန့ၣ် ယတဲအီၤက့ၤအိၣ်ဆူၣ်ထီၣ်အဝဲသ့ၣ် အဝဲသ့ၣ်ပှ့ၤဒီးဟီၣ်ခိၣ်သဝီ အဃိန့ၣ်ဒီး မ့ၢ်ဆါဒီးပှ့ၤ အဘၣ်ပှ့ၤဝဲဒီး မ့ၢ်တဆါခီမ့ၢ်မၤပှ့ၤဒီး သူၣ်လီၤသး အဝဲသ့ၣ်က့ၤတဲလီၤသး မ့ၢ်ဘၣ်တဲလၢပသူၣ်လီၤကၠိတဖျၢၣ် ကၠိတဖျၢၣ်န့ၣ် သူၣ်လီၤဝဲယံာ် 6 လါ ယိၤကီၢ်န့ၣ် လဲၤဝဲဒၣ်စ့ယိၤဃိးကလီၤ ပှၤတဲဒီးဖု နလဲၤသူၣ်ထီၣ်တဘီတမုၢ်တခါဝဲ ယတဲယသ့ၣ်ညါဘၣ် အိၣ်ဒီးကစၢ်ယွၤအတၢ်မၤ အယဲၢ်ကီၢ်န့ၣ် အိၣ်ဒၣ်လၢတၢ်လိၣ်ဖီခိၣ် ယတဲယၤဒီး ပှၤမၤသကိးဝဲ မ့ၢ်ဘၣ်တဲလၢအဖုန့ၣ် တုၤလၢတၢ်သူၣ်ထီၣ်ဝံၤန့ၣ် ပတဲမ့ၢ်ကလဲၤ ပသကိးဘၣ်န့ၣ် အဝဲသ့ၣ်လဲၤဝဲဒၣ်ကျိာ်ပူၤန့ၣ် လဲၤကွၢ်ဝဲ လၢအီၣ်ဒီးကၠိအဂီၢ် တၢ်ဖိသၣ်ခီဒီးလၢခဲမုၢ်န့ၣ် ပတသ့ဘၣ်လၢပတနီၤ အဃိန့ၣ် ယဆှၢဒီးဖိသၣ်ဖဲန့ၣ် အဂၤ 30 ဒီးဖဲန့ၣ်န့ၣ်လၢအဝဲသ့ၣ်လဲၤကွၢ်တၢ်ကျါန့ၣ်န့ၣ် ပှၤလၢကကဲထီၣ် volunteer လၢကလဲၤသိၣ်လိတၢ်န့ၣ် ပလဲၤတၢ်လံလီၤ ပှၤသးစၢ်လွံၢ်ဂၤ အပုၢ်ခံဂၤ အခွါခံဂၤလဲၤဖဲန့ၣ် မ့မ့ၢ်လၢအဝဲသ့ၣ်အ member ပှၤလၢအိၣ်သကိးတၢ်အကျါန့ၣ်န့ၣ် အဝဲတဂၤဟးကွၢ်လၢယၤခီ ယၤခီဒီး အဝဲတဲဝဲယအဲၣ်ဒိးမၤစၢၤဒ်သိး ဖိသၣ် ပတဲလၢ material မ့ၢ်တၢ်ဖိတၢ်သးဖိလၢ computer ဒီးယတဲမ့ၢ်မၤစၢၤဒီး တၢ်ဘျုးလီၤ သးမၤစၢၤ ယဆိကမိၣ်ကမ့ၢ်လၢတၢ် ယသ့ၣ်ညါ နာ်က့န့ၣ် အဝဲ order လၢကျဲန့ၣ် computer ဟဲဝဲတၢ် 20 ဒီးလၢယအိၣ်လၢ camera ယပာ် လၢကၠိန့ၣ်ခီန့ၣ် ပပာ်ဝဲဒၣ် 16 လၢပ counter ပပာ်လၢကရနံၤ order တဖျၢၣ်ဒီးလၢ အိၣ်န့ၣ်ဘီ ခီလီၤမူပှၤဒီးအမၤတၢ်လၢ Microsoft Corporation ဒီးအဝဲတုၤလၢအသးဝဲဒၣ်ဒ်န့ၣ် အဝဲဒုးသ့ၣ်ညါဝဲဒၣ် delegate တၢ်သ့ၣ်ညါဝဲဒၣ် ကစၢ်ယွၤမၤတၢ်ပနၢ်ပၢၢ်ဘၣ် အဖဲန့ၣ်န့ၣ် အစှၤထီၣ်ဘၣ်ပတၢ်မၤလိဖဲန့ၣ် 4 နံၣ် ဖိသၣ်တဖၣ်န့ၣ် ဟဲလၢဒဲကဝီၤခဲလၢာ် ပှၤကညီခဲလၢာ် ပမၤဒီးမိၢ်ပၢ်တအိၣ်လၢၤဘၣ် အိၣ်ကဲဆၢကအိၣ်တ့ၢ်ဘၣ် 4 နံၣ်တီၢ်ပူၤန့ၣ် ပှၤသိၣ်လိတၢ်လီၤဒီး ပှၤအမဲရကၤဖိ computer ကဒီး 4 နံၣ်လၢ အမၤဝဲသ့ဒီးဖးအဃိညါ တုၤလၢပတဲဒ်လဲၣ် 4 နံၣ်တၢ်ရဲၣ်တၢ်ကျဲၤအိၣ်တၢ်လၢ US ကီၢ်ပှၤလံ တဲက့ၤတဲသမူသကိး တီၢ်ဒီးလဲၤခီ ဒီးဖုတလဲၤယၤ နကလဲၤတၢ်ဒီး ယတဲအီၤဒီး ယကလဲၤလၢလီၢ်ခံ အဝဲသ့ၣ်ခီန့ၣ်ဒီး ဖိသၣ်ဒီးမၤတၢ်တ့ၢ်ဝဲတပာ် က့ၤတဲအမိၢ် အမိၢ်အပၢ်ယဲဟဲလၢပအိၣ် ဟဲလၢယအိၣ် ဖုအိၣ်ဒၣ်နကလဲၤန့ၢ်ဘၣ်ဒီး နလဲၤလဲၤကီၢ် ယတဲဝဲသ့ၣ် ယကွၢ်တန့ၢ်ဘၣ် တၢ်ဝဲတမ့ၢ် scholarship ဘၣ် မ့မ့ၢ်ခီန့ၣ် အဝဲ ပကဲပှၤဘၣ်ကီဘၣ်ခဲ ပအိၣ်တသ့ဆိတဘၣ်အဃိန့ၣ်န့ၣ် ပှၤကိးပှၤ ပမ့ၢ်လဲၤစၢၤပဖိပလံၤဒီး ပဖိပလံၤကမၤလိဘၣ် ပျံၤစဲးန့ၣ် အဃိန့ၣ် သုမ့ၢ်အဲၣ်ဒိးသုဖိမုၣ်ဖိခွါဒိၣ်ထီၣ်ကီထီၣ်လၢဟီၣ်ခိၣ်လီၤန့ၣ် လဲၤစၢၤအီၤ နာ်က့န့ၣ်ကွၢ်လၢသုသးလီၤ ယဲကဒိယတဲသု ဒီးအဝဲန့ၣ်အဖုန့ၣ်ထံၣ်ဒ်လဲၣ် ပမ့ၢ်လဲၤဝံၤ ပတလဲၤတဂ့ၤဘၣ်. ယဲဒ်ယထံၣ်သုမ့ၢ်လဲၤဝံၤ တၢ်တၢတခါ သုမ့ၢ်အိၣ်ခဲအံၤန့ၣ် သုကဖျိဒီး high school course training အဝဲန့ၣ်ကတၢၢ်ဖဲအံၤလီၤ ဆီဆီဃီ တၢ်လၢပပှၤကလုာ်လိၣ်ဘၣ်န့ၣ် higher education, the international သုမ့ၢ်လဲၤလၢန့ၣ်န့ၣ် လၢ မၤတၢ်ပတဲပှၤလၢတမူယဲပတဲတဘၣ်ဘၣ်. မ့မ့ၢ်ဖိလၢနူလိၤနၤလိၤကျဲးစၢးဒီး high school graduate တကးဘၣ် bachelor master န့ၣ်တၢ်တၢ်လီၤ. ဒ်န့ၣ်အသိးန့ၣ် လၢဖျိဒီးဝံၤအလီၢ်ခံန့ၣ် လၢအဆၢကတီၢ်ဒၣ်န့ၣ် မ့ၢ်ဟဲက့ၤဟးက့ၤ part time ဟဲက့ၤမၤစၢၤတၢ်က့ၤ လၢတၢ်ကူၣ်ဘၣ်ကူၣ်သ့လၢတၢ်သူၣ်ဘီၣ်မၤဝဲသ့ ယတၢ်ဟဲ တလၢာ်ဃာ် ယပှၤဖိသၣ်န့ၣ်ခဲလၢာ်ခဲဆ့န့ၣ် ဖဲအကီၢ်ယီၢ်လီၤကီၢ်တဘ့ၣ်န့ၣ် အဒူၣ်မ့ၢ်ဆံးဒီးအမိၢ်အပၢ်န့ၣ် အဃိယလဲၤ state တဘျုးဘ့ၣ်န့ၣ် ယဟံၣ်ကဲလီၤ. အဃိန့ၣ်ဒီး ယစံးဘျုးကစၢ်ယွၤ နာ်က့န့ၣ်ဒီး ဟဲတုၤဖဲခီဒီး ဝဲသ့ၣ်မၤဝဲတနီၤ အဆၢလၢ graduate လၢအိၣ်စှၤအိၣ်ဂၤဒီး အါန့ၣ် high school ဝံၤဒီး ဆီဟံၣ်ဆီဃီခဲလၢာ် high school ဝံၤလီၤ က့ၤဟးဝဲ က့ၤအိၣ်သကိးဝဲ ဒီးဆူညါဒီးယမုၢ်လၢ်ဒီး အဝဲသ့ၣ်လဲၤတၢ်မ့ၢ်တ့ဒီးကက့ၤမၤစၢၤတၢ် ဒ်န့ၣ်အသိးန့ၣ်န့ၣ် ဒ်သိးမ့ၢ်တဲအဖိမုၣ်ဖိခွါသ့ၣ် လၢသုဆၢသုကတီၢ်ဒီးအမ့ၢ်သ့န့ၣ်ဒီး သုကက့ၤကဲထီၣ်တၢ်မၤစၢၤ လၢမိၢ်ပၢ်ပုၢ်ဝဲၢ်လၢတၢ်တူၢ်ထီၣ်ထီသးလၢတၢ်အိၣ်ဆူၣ်အိၣ်ချ့ လၢတၢ်ဘၣ်အိၣ်ဘှ့ အဝဲန့ၣ်န့ၣ် ကစၢ်ယွၤမၤစၢၤ လၢကကဲထီၣ်က့ၤတၢ်သးခုလၢပပှၤကလုာ် လၢနီၢ်ခိတကးဘၣ် လၢနီၢ်သးလီၤ. ပှၤတနီၤနီၤဟဲက့ၤလဲၤဃီဒီး တၢ်ဆဲးမၤလိ တၢ်ကပာ်ပတုာ်လၢနီၢ်ခိတကးဘၣ် လၢနီၢ်သးနာ်က့လိလီၤ. နီၢ်သးနာ်က့လိလီၤ. ဖဲအံၤန့ၣ် ပထံၣ်ဘၣ် ဖဲပထံလီၢ်ကီၢ်ပူၤဒၣ်ဝဲန့ၣ် ယဟဲအိၣ်ဖဲအံၤန့ၣ် ပဖိမုၣ်ဖိခွါလၢအိၣ်လံာ်စီဆှံကၠိ ဆံဂၤဒိၣ်မး နာ်က့ပသ့ၣ်ညါဖိဂၤဖိဂၤ အဝဲသ့ၣ်လဲၤထီၣ်ဖဲ Kansas State, Kansas City န့ၣ် ဖဲန့ၣ်အိၣ်ဒီး Central Baptist Seminary ဖဲန့ၣ်ဖျၢၣ် အဝဲန့ၣ် ပမိၢ်ပၢ်ခိၣ်နၢ် လၢအသိၣ်လိတၢ်လၢကီၢ်လီၤလံၤကၠိ ပှၤကညီလံာ်စီဆှံကၠိလၢ ဖဲဟံးဝဲဒၣ်တၢ်ထီၣ်ဒံးန့ၣ် တၢ်ထီၣ် ministry ပှၤတဖၣ်န့ၣ်န့ၣ် ဖဲအိၣ်ဝဲကၠိတဖျၢၣ် အဖဲန့ၣ် ပဖိမုၣ်ဖိခွါလၢအဖျိထီၣ်လၢ Bangkok လၢ English program BTh န့ၣ် Bachelor of Theology Study အက့ၤဘၣ်ဟဲက့ၤ contact က့ၤဝဲ ဖဲအဝဲကၠိအသီန့ၣ် အဖျိထီၣ်အိၣ်တဂၤခံဂၤလံ တၢ်မၤစၢၤ degree န့ၣ် ဆူညါခီန့ၣ်ကထီၣ်လၢ တၢ်သိၣ်လိလီၤ. ဒ်သိး ထံမိၢ်ပှၢ် ထံမိၢ်ပှၢ်ဝဲလၢ OKBC တၢ်ဝံဘၣ် တၢ်တၢ်ဝံဘၣ်လံ အဝဲခီန့ၣ် လၢတၢ်ကၤလၢန့ၣ် အဝဲန့ၣ်တုၤဝဲ master degree လီၤ. အဝဲန့ၣ်ဟဲက့ၤလဲၤန့ၣ် အဝဲဆဲးကျိးဝဲလၢ Chicago ထီၣ်က့ၤဝဲဒၣ်ကၠိလၢန့ၣ် အဝဲန့ၣ်စ့ၢ်ကီး တၢ်ထိၣ်လၢ အဝဲန့ၣ်တၢ်ကမၤဝဲကတီၢ်ထီထီထီလီၤလၢသူၣ်လၢသးစ့ၢ်ကီး ဒီးပတၢ်တိာ်ပမုၢ်လၢ်န့ၣ် တမ့ၢ်ထဲလၢကအိၣ်မုာ်သူၣ်မုာ်သးဖဲအံၤဘၣ်. ကမ့ၢ်စ့ၢ်ကီးလၢပကစိာ်ကဖီထီၣ်က့ၤပှၤကလုာ် အဝဲန့ၣ်န့ၣ် တၢ်ကတိၤဆှၢလၢတၢ်ကတိၤကိးကဲးဖိလီၤ. ခဲန့ၣ် ပကလဲၤဆူတၢ်ကစီၣ် တၢ်သးခုဖးဒိၣ်ကစီၣ် ကစၢ်ယ့ၣ်ၡူးခရံာ်အိၣ်ဖျဲၣ်န့ၣ် တၢ်တမံၤ လၢယ့ၣ်ၡူးအိၣ်ဖျဲၣ် တၢ်သးခုဖးဒိၣ်ကစီၣ်အံၤန့ၣ် ပဝဲလၢမ့ၢ်ပှၤခရံာ်ဖိသ့ၣ်တဖၣ် ပနီၢ်ကစၢ်ဒၣ်ဝဲ ပဘၣ်မ့ၢ်ပှၤလၢအသးခုလီၤ. ပဘၣ်မ့ၢ်ပှၤလၢအသးခု ပမ့ၢ်ကွၢ်က့ၤမူခိၣ်ကလူး အဝဲဒၣ် ဟဲသီခါန့ၣ် တဂၤလီၤ ပကပာ်ဖးလံာ်စီဆှံ ဖဲမၤလူၤကၣ်ဆၢဒိၣ် 2 ဆၢဖိ 8 န့ၣ်